လၢအဂ့ၤတမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ page အိၣ်ဝဲဒၣ်တခါလၢကိးဝဲဒၣ် အမံၤလၢအမူးအထီၣ်ငိၣ်နီၤ, အမူးအထီၣ်ငိၣ်န့ၣ် ဝဲပာ်ဖျါထီၣ်ဝဲဒၣ်တၢ်ကစီၣ်တခါနီၤ, တဲဝဲဒၣ်တၢ်ကစီၣ်တခါအံၤန့ၣ်ဒီး လၢကၠးပၤကီၢ်န့ၣ်ဒုးကိၢ်လူၤဒိၣ်မး တၢ်ကစီၣ်တခါအံၤန့ၣ်ဒီး အဝဲမၤသးဒ်သိးလၢ သရၣ်လၢအအိၣ်ဝဲဒၣ်လၢယိၤအကီၢ်သ့ၣ်တဖၣ်အံၤ လၢအမ့ၢ်ဝဲဒၣ် သရၣ်လၢအိၣ်ဒီးတၢ်သ့တၢ်ဘၣ်လၢဘၣ်ဃးဒီး တၢ်သ့စီဝံၤတၢ်ဒဲးဘးသ့ၣ်တဖၣ်န့ၣ်မး, မၤသးဒ်သိးသရၣ်လၢယတဲအဂ့ၢ်ကျိၤဆူၣ်ဆူၣ်တဂၤန့ၣ်လီၤ. ယဆိကမိၣ်သးတၢ်ဂ့ၢ်တၢ်ကျိၤတခါအံၤဒီး ကအိၣ်ထဲဝဲဒၣ်လၢယိၤအကီၢ်လီၤ. ဘၣ်ဆၣ်သနာ်က့လၢကၠးပၤအကီၢ်န့ၣ် ကဲထီၣ်ဝဲဒၣ်အသးစ့ၢ်ကီး တၢ်ကစီၣ်န့ၣ်တဲဝဲဒၣ်လၢ หมอดูญี่ปุ่นหลอกลูกค้าในช่วงที่ลูกค้าจิตใจอ่อนแอ และลูกค้าเป็นคนทำงานในวงการบันเทิงญี่ปุ่นซะด้วย တဲဝဲဒၣ်လၢ သရၣ်တဂၤန့ၣ် အဝဲလဲၤန့ၢ်ကွဲန့ၢ်ဝဲဒၣ် တၢ်ပိာ်မုၣ်အိၣ်ဝဲဒၣ်တဂၤ, တၢ်ပိာ်မုၣ်တဂၤန့ၣ်ဒီး ဖဲလၢသရၣ်တဂၤန့ၣ် လဲၤန့ၢ်ကွဲန့ၢ်အီၤအခါန့ၣ်ဒီး ဘၣ်ဝဲဒၣ်ဖဲလၢ အသူၣ်အသးန့ၣ်ဒီး တအဲၣ်ဆူၣ်ဘၣ်, လိၣ်ဘၣ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်ပိာ်မုၣ်တဂၤန့ၣ် မ့ၢ်ပှၤလၢမၤတၢ်လၢ entertain လၢကၠးပၤကီၢ်, ဒီးတၢ်ကစီၣ်န့ၣ် တဲဝဲဒၣ်လၢသရၣ်တဂၤန့ၣ် အဝဲ တဲဝဲဒၣ်မး တဲဝဲ တဲဘၣ်တၢ်ပိာ်မုၣ်တဂၤန့ၣ် တဲဝဲဒၣ်လၢ နၤန့ၣ် နဒၢလီၢ်န့ၣ်ယါ အထီၣ်သူ, တၢ်အဃိသတးဒီးန့ၣ် သးကသ့စီန့ၢ်ကနၤ, နကနၣ်မၤသးယလီၤတမူတကိးသ့ၣ်, အလီၤဂာ်ဒ်သိးယိၤသရၣ်တဂၤန့ၣ်ဧါ, ဖိဒိၣ်ခွါနၤန့ၣ် နအိၣ်ဒီးနတၢ်ဒဲးဘးတီၢ်လီၤ တၢ်အဃိသတးဒီးန့ၣ်ဒီး နဘၣ်မၢယတဝံၤန့ၢ်နၤနမဲာ်န့ၣ်မး, အမၤသးကန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်လၢတၢ်ပိာ်ခွါတဂၤန့ၣ်ဒီး အဝဲဒၣ်အိၣ်ဝဲဒၣ် 65 နံၣ်, အဝဲန့ၣ်တဲလီၤအသးလၢသးမ့ၢ်ဝဲဒၣ် ပှၤစီဆှံ, ပှၤအိၣ်ဒီးတၢ်စိတၢ်ကမီၤ, အမံၤလၢ ခါစတိး ခါမံအိ မ့တမ့ၢ်န့ၣ် အမံၤလၢဝဲတဖျၢၣ်န့ၣ် ပှၤကိးလၢ ခါစူဟံကိး အိနိ အဝဲလဲၤန့ၢ်ကွဲန့ၢ်ဝဲဒၣ်တၢ်ပိာ်မုၣ် 28 နံၣ်အိၣ်ဝဲဒၣ်တဂၤ, လဲၤဝဲဒၣ်လၢ hotel တဖျၢၣ် လၢကၠးပၤအကီၢ်န့ၣ် တၢ်ကစီၣ်န့ၣ်ဒီးတဲဝဲဒၣ် တုၤလၢလဲၤတုၤဘျီန့ၣ်ယါ, အဝဲဃ့အီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အဆံၣ်ထံ, ပှၤတမူတကိးသ့ၣ်, အဝဲန့ၣ် တလိၣ်တဲဘၣ်နီၤ, ကနဲကစၢ်ဆံၣ်ထံမးန့ၣ် အီလီၤတဘူၣ်ဘၣ်, နလဲၤဃ့အီလၢပှၤဆံၣ်ထံအီၤ နတၢ်န့ၣ်ခိၣ်နူာ်ဘၣ်ဒိလံအသးနီၤ, ဝံၤလီၤန့ၣ်ဒီး တဲကဒီးဝဲဒၣ်လၢ လ့ၣ်ဝဲဒၣ်တၢ်ပိာ်မုၣ်တဂၤန့ၣ်မး လ့ၣ်ဝဲဒၣ်ဒီဂၤလီၤ အခိၣ် တုၤလၢအခီၣ်န့ၣ် ပၣ်ဃုာ်ဒီးတၢ်ပီၣ်ပဲၣ် ပၣ်ဃုာ်ဒီးအခံပူၤ လ့ၣ်ပျီ ဝံၤလီၤန့ၣ်ဒီး သူဝဲဒၣ်စုနၢဖိခံဘိန့ၣ် ဘံးဝဲဒၣ်တၢ်ပိာ်မုၣ်တဂၤန့ၣ် အနုၢ်ခိၣ်ထီန့ၣ်, ဝံၤလီၤန့ၣ်ဒီး သူဝဲဒၣ်စု ယဲၢ်ဘိအံၤမး အပျဲၢ်ယဲၢ်ဂၤအံၤန့ၣ် ဖီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် တၢ်ပီၣ်ပဲၣ်န့ၣ် ဘံးဝဲဒၣ်န့ၣ်, ယကါအံၤန့ၣ် တၢ်ကစီၣ်န့ၣ်တဲဝဲဒၣ်လၢ อย่างแรง နီၤ, အတၢ်န့ၣ်တမ့ၢ်လၢဖီၣ်ဝဲဒၣ်ကပုာ်လုးဖိဘၣ်နီၤ, အတၢ်န့ၣ်ဘံးဝဲဒၣ်ဖးဆူၣ်ညါ, ဒီးတကးဒံးဘၣ်န့ၣ် သူဝဲဒၣ် น้ำยา น้ำยา တခါအံၤန့ၣ် အတကိးဖျါထီၣ်ဝဲဒၣ်အမံၤဘၣ်, ယဆိကမိၣ်သးကမ့ၢ်ဝဲဒၣ် น้ำยา တခါခါ, တၢ်လၢ น้ำยา န့ၣ် အိၣ်တဘျုးကလုာ်ညါတမူတကိးသ့ၣ်, လၢဘၣ်ဃးဒီးလၢ တၢ်သ့ကလီခီဒီးပှၤကိးလၢ น้ำยา ယဲ, တၢ်ထူးဝဲဒၣ်မတၤလဲၣ် တၢ်လၢပူၤဒီးပှၤကိးလၢ น้ำยา ယဲ တၢ်တခါန့ၣ် တၢ်ဃိသတးဒီး မ့ၢ် น้ำยา ဖဲလဲၣ် မျိုးလဲၣ်ဒ်ယတကျၢၤဘၣ်, သူဝဲဒၣ် น้ำยา န့ၣ် 500 มิลลิลิตร ဆွံနုာ်ဝဲဒၣ်လၢတၢ်ပိာ်မုၣ်တဂၤခံပူၤန့ၣ်, မၢတၢ်ပိာ်မုၣ်တဂၤန့ၣ် အိၣ်ဃိဒိယယန့ၣ်, မၢဝဲဒၣ်အတၢ်အိၣ်ယယန့ၣ်န့ၣ် နီၢ်တနၣ်ရံၣ်, ဝံၤလီၤန့ၣ်ဒီး အဝဲဃ့မံကဒီးတၢ်ပိာ်မုၣ်တဂၤန့ၣ် ဃ့မံဃုာ်ဝဲဒၣ်မး, ဃ့မံဃုာ်ဝဲဒၣ် ဃ့မၤဝဲဒၣ်န့ၣ် အဘျီ 1000, လၢအဘျီ 1000 အတီၢ်ပူၤန့ၣ်ဒီး တဲဝဲဒၣ် တဖျီၣ်ဘၣ်ဒ်ဖျီၣ်ဘၣ်, မၤဝဲဒၣ် ဖျိဖျိလီၤယိာ်တဲဝဲဒၣ်, ဒ်သိးလၢတဲဝဲဒၣ် လၢတၢ်ဘၣ်ကၠီလိာ်သးတဘျီညါန့ၣ်ဒီး ကမ့ၢ်ဝဲဒၣ်တၢ်ဒုးဆူၣ်ထီၣ်တၢ်ပိာ်မုၣ်တဂၤန့ၣ် အဂံၢ်အဘါ, ပှၤမူတကိးသ့ၣ် နကိးနံၤတန့ၢ်ယၤနီၤ, ဝံၤလီၤဒီး သရၣ်တဂၤန့ၣ် အဝဲကိးလီၤကစၢ်သးလၢသးန့ၣ် မ့ၢ်ဝဲဒၣ် ကစၢ်ယွၤ, ဘၣ်ဆၣ်သနာ်က့လၢခံန့ၣ် တၢ်ကစီၣ်န့ၣ်တဲဝဲဒၣ်ပှၤဖီၣ်အီၤချုး လၢတၢ်လီၢ်လၢဝ့ၢ်တိက့အိ ဝံၤဘျီန့ၣ်ဒီး ဘၣ်နုာ်လီၤဝဲဒၣ်လၢဃိာ်ပူၤန့ၣ် 8 နံၣ်, ပှၤလၢအဘၣ်သရၣ်တဂၤအံၤန့ၣ် အတၢ်လံၣ်န့ၣ်ဒီး ဟဲထီၣ်ပာ်ဖျါထီၣ်ဝဲဒၣ်အသး တဲဝဲဒၣ်န့ၣ် ခံဂၤ, ဟဲထီၣ်ပာ်ဖျါထီၣ်ဝဲဒၣ်ဘၣ်ဃး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဘၣ်သဂၢၢ်ဝဲဒၣ် လၢအဘၣ်တိဝဲဒၣ်ဒီး လၢသရၣ်တဂၤန့ၣ် အတၢ်လံၣ်အီၣ်လီအီၣ်န့ၣ်မး, ဟဲပာ်ဖျါထီၣ်ဝဲဒၣ်အသးခံဂၤ, ဟဲပာ်ဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအလီၤသးဘၣ်အၢသ့ၣ်တဖၣ်အံၤ, ဒီးတကးဒံးဘၣ်န့ၣ်ဒီး တၢ်ပိာ်မုၣ် ခံဂၤအံၤန့ၣ် တဲဝဲဒၣ်လၢ ဘၣ်သ့ၣ်သ့ၣ်န့ၣ် တမ့ၢ်ထဲပဝဲဒၣ်ခံဂၤအံၤဘၣ်, ဘၣ်သ့ၣ်သ့ၣ်န့ၣ် ပှၤလၢအဂၤန့ၣ်ဒီး ကပၣ်ဃုာ်ဝဲဒၣ်စ့ၢ်ကီး ဘၣ်ဆၣ်သနာ်က့အသုးသ့ၣ်တဖၣ်န့ၣ်ဒီး ဘၣ်ဒီးအမဲာ်ဆှး ခီဖျိလၢအမဲာ်ဆှးအဃိသတးဒီး ဟဲပာ်ဖျါထီၣ်အသးတဘူၣ်ဘၣ်. ပှၤမူတကိးသ့ၣ် ယဲန့ၣ်လီၤသးဘၣ်ကတၢၢ်ဝဲတခါလၢ ဃ့အီဝဲတၢ်ပိာ်မုၣ်တဂၤဆံၣ်ထံန့ၣ် အဝဲန့ၣ် တမ့ၢ်နတၢ်ဂ့ၤဘၣ်နီၤ မၤနၤတဂၤန့ၣ်. OK အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.